အမ့ၢ်အကဲဒၣ် ပလဲၤမၤန့ၢ်ဝံၤလံနီၤ, ပဝါ ပကမၤနီၣ်လီၤအံၤ အအိၣ်ခိးဒၣ်မဲာ်ညါဒူဒူဒူ, ခိးကွၢ်လၢမၤနီၣ်မ့ၢ်ဝံၤနီၤ ဟ့ၣ်လိာ်ကွဲးဒ်နီၤ, ဟ့ၣ်လိာ်ကွဲးလူၢ်စ့မး လူၢ်မ့ၢ်န့ၢ်န့ၢ်အါလီၤ, မၤနီၣ်ထီၣ်အ့ၣ်မး ထံဘၣ်လိာ်ကွဲးနီၤအံၤ, ဝဲဒ်မတၤတဂၤန့ၢ်စ့အါလဲၣ် ခိးကွၢ်နီၤ, ခိးကွၢ်ပျါ မဲာ်ခဲ မဲာ်ခဲ, ခိးကွၢ် ခိးကွၢ်, ဒီဒူၣ်ဒီဒူၣ်အံၤ, မၤန့ၢ်စ့မ့ၢ်အါလီၤ, မၤလံအီၤ, နကမၤပှဲၤဘၣ်လဲၣ်, ဟါ, နကမၤန့ၢ်စ့ပှဲၤဘၣ်လဲၣ်, ပကစးလီၤနီၤ ပကစးလီၤ ready လံ ready လံ ready လံ ယခိၣ်နူာ်အိၣ်လံလိာ်ဘၣ်, ကကုၢ်လီၤနီၤ, သုးဂီၤဒ့ သုးဂီၤဒ့ သုးဂီၤဒ့, မ့ၢ်စ့လၢသုးဂီၤဒ့, တၢ်ခံသၢ, ဖိကျါဖးဒၣ်ဖိကျါ, တၢ်လၢသု, တမၤဘၣ်န့ၣ်သု, မၤလံအပာ်ယၤ, ဆ့ၣ်နီၤဒ့ ဆ့ၣ်နီၤဒ့, တၢ်, ခံ, သၢ, တဝဲန့ၣ်ဆဲးလီၤ, ယ့ၢ်ဘၣ်, ယ့ၢ်ဘၣ်လဲၣ်, ပှၤဆိလၢတပီၢ်တၢ်ဒီး, လံဆိကမိၣ်ကလွဲၢ်ကဲ, ခံခါတခါလီၤ, အအိၣ်အါကဲးနီၤ, ခံခါတခါအိၣ်အါကဲးနီၤ, သုးလၢ်ကဲး သုးလၢ်ကဲး, ခံခါတခါလီၤ, အအိၣ်ဘၣ်အါကဲးနီၤ, တၢ်, ခံ, သၢ, သုးလၢ်ခံကဲး သုးလၢ်ခံ, ဘၣ်ဖိဝဲမး သုးလၢ်ခံ, သုးလၢ်ခံကဲးနီၤ တၢ်, ခံ, သၢ, ခံ, သၢ, လၢခံကဲး လၢခံကဲး, တညါပျီသးနီၤ, ခံ, သၢ, အတန့ၢ်အီၤ, အိၣ်တ့ၢ်ဘၣ် အိၣ်တ့ၢ်ဘၣ်, ဝါဒၣ် ဝါဒၣ် ဝါမ့ၢ်ကၠီဒၣ်, မ့ၢ်ကဲန့ၢ် 15 ဘၣ်ယၤ, လဲၤအိၣ်လီၢ်ခံကဲး, လဲၤအိၣ်လီၢ်ခံကဲး လဲၤအိၣ်လီၢ်ခံကဲး, သုးအလီၢ်န့ၣ်န့ၣ်, သုးအလီၢ်ခံတခါ သုးဘၣ်စံၣ်လူၤလီၤ, စံၣ်လူၤန့ၣ် သုးအလီၢ်ခံကဲး, ပပီၢ်ဘၣ်တခါ အိၣ်အ 20 လၢာ်လၢ, သုးအလီၢ်ခံကဲး, ဟဲအိၣ်လၢ, ဟဲတုၤ, ဆ့ၣ်နီၤ ဆ့ၣ်နီၤ, မ့ၢ်ဘၣ်ဆ့ၣ်နီၤ ဆ့ၣ်နီၤ, ဟဲသုးဂီၤစဲး, ဟဲသုးဂီၤစဲး, ဟဲသုးဂီၤစဲး ဟဲသုးဂီၤစဲး, မုၢ်ဆ့ၣ်လၢဟဲသုးဂီၤဒံး, အိၣ်ခိးလီၤ, အိၣ်ခိး, မုၢ်ဆ့ၣ်လၢဟဲသုးဂီၤဒံး, မုၢ်ဆ့ၣ်လၢဟဲသုးဂီၤ မုၢ်ဆ့ၣ်လၢ, ဟဲသုးဂီၤလၢအပူၤလီၤ, ခံသၢ, တၢ်, ပျီသးလံဧါ, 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 တၢ်ဂၤဘျး, က့အိၣ်ဒံး က့အိၣ်ဒံး က့အိၣ်ဒံး, က့အိၣ်ဒံး, ဆိကမိၣ်ယၤလီၤ. အအိၣ်ဒံး, အိၣ်လီၤ, မဲာ်ခဲန့ၣ်ဒီး, မဲာ်ခဲန့ၣ်ဒီး, ဖဲလဲၣ်ကွၢ်ဒံးကွၢ်ဒံး နတဂၤန့ၣ်က့ၤလဲၣ်, နတဂၤန့ၣ်က့ၤလဲၣ်, ဖးလီၤဖးလီၤ, ဖးလီၤတဂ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 ၤကဲတၢ်နီၤကွၢ်ဒံး, ဖးလီၤဖးလီၤနတဂၤ, မဲာ်ခဲနဒွးဒံး, မဲာ်ခဲနဒွး, 20, 20, 50, 50 န့ၣ်, ယလူလၢ်န့ၣ်လံ, မဲာ်ခဲန့ၣ် 50 ကၠီဖိန့ၣ်မး, ကၠီဖိန့ၣ် 10, တၢ်ဂၤမး တၢ်အဖီထီၣ်အံၤမ့ၢ်ကီတဂၤအံၤ, ကွၢ်ဒံးကွၢ်ဒံး နယဲၢ်ဘၣ်လၢ်, ကးက့လံဖီလီၤန့ၣ်, လဲၤကွၢ်န့ၣ်, ဆၣ်လံကိၣ်န့ၣ် 15 ဘး, န့ၣ်ဘၣ်ကဲလံ, မဲာ်ခဲလံ ပှၤ ဂ့ၤလံဖီယံၤဘၣ်တၢ်တလီၢ်န့ၣ်, သုလိာ်ကွဲမုာ်ဧါ, မုာ်ပှၤန့ၣ်က့ၤန့ၣ်ယၤလီၤ, န့ၣ်က့ၤနၤလီၤ, ယဲပှၤဆိကမိၣ်ပာ်ဖီယံၤလဲၣ် ကအိၣ်လၢထီၣ်အ့န့ၣ် ယဲယလဲၤဖီတဘူယံၤဘၣ်, လၢခံမးသုလိာ်ကွဲဒၣ်, လိာ်ကွဲလၢၤဘၣ် ယဲယလိာ်ကွဲလၢၤဘၣ်, ယလိာ်ကွဲဒၣ် ယန့ၢ်အယၤ, ပမၤတၢ်ကတၢၢ်မူဖဲလီၤနီၤ, ပလိာ်ကွဲဖိတၢ်ကျါမး, ကလဲၤကဆဲးနီၤ ကလဲၤကဆဲးမ့ၢ်အယဲ, ကလဲၤကဆဲးမ့ၢ်အယဲနီၤ.